ဖးဖျါထီၣ်လံာ်စီဆှံတတီၤ ဒ်တၢ်ကစီၣ်ကဟဲဝဲအသိး, ထါစံးထီၣ်ပတြၢၤ ယူၢ် 46 အဆၢဖိ 10, ပဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. အခဲအံၤ တၢ်ကစီၣ်အဂီၢ်ဟ့ၣ်တၢ်ကဆၢကတီၢ်ဆူ သးမုၢ်ကၠံၣ်ကၠံၣ်မိၣ်အစုပူၤန့ၣ်လီၤ. စံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. ခါနၣ်ရံၣ်အံၤန့ၣ်န့ၣ် ပအိၣ်ဒီးကစၢ်ယွၤအကလုၢ်ကထါ, ဒီးပအိၣ်ကအိၣ်ဒီးကမၤလိသကိးကစၢ်ယွၤအကလုၢ်ကထါ, ဒီးဖိမုၣ်ကပှၤပၢၤလီၢ်ဆ့ၣ်နီၤ အဝဲဖးဖျါထီၣ်န့ၣ် လံာ်စီဆှံ ထါစံးထီၣ်ပတြၢၤ 46 အဆၢဖိ 10 တဆၢဖိလီၤမ့ၢ်နီၤ. ဘၣ်ဆၣ်နာ်က့န့ၣ် ယဲအံၤန့ၣ် ယအဲၣ်ဒိးမၤလိသကိးမ့ၢ်နီၤ ထါစံးထီၣ်ပတြၢၤ 46 1 တုၤလၢ 11 မ့ၢ်နီၤ ဒီးတဆၢညါန့ၣ်န့ၣ် ခါနၣ်ရံၣ်အံၤန့ၣ်န့ၣ် ပကမၤလိသကိးန့ၣ်လီၤမ့ၢ်. ဘၣ်ဃးဒီးလံာ်စီဆှံမ့ၢ်နီၤ လံာ်စီဆှံလၢ ထါ 46:10 န့ၣ်န့ၣ်, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. လံာ်စီဆှံအဆၢအံၤန့ၣ်န့ၣ် ယမ့ၢ်အုၣ်သးမ့ၢ်နီၤ ယမ့ၢ်တဲလၢယနီၢ်ကစၢ်ဒၣ်ယဲန့ၣ်န့ၣ် လံာ်စီဆှံတဆၢအံၤန့ၣ်န့ၣ် မၤမူထီၣ်က့ၤယၤန့ၣ်လီၤ. လၢယတၢ်အိၣ်မူပူၤန့ၣ်န့ၣ် ဒ်သိးယကမူ ယကအိၣ်ဘၣ် ဒ်လၢဟီၣ်ခိၣ်တဖျၢၣ်အပူၤအဂီၢ်န့ၣ်န့ၣ် လံာ်စီဆှံဝဲန့ၣ် အိၣ်ဒီးအစိအကမီၤဒီးမၤမူထီၣ်က့ၤယၤန့ၣ် အဝဲန့ၣ်မ့ၢ်တၢ်အုၣ်သးဖုၣ်ကိာ်ဖိမ့ၢ်နီၤ. ဒီးလံာ်စီဆှံပမ့ၢ်ကွၢ်က့ၤလၢအက့ၢ်အဂီၤမ့ၢ်နီၤ အဝဲတၢ်စံၣ်စိၤနုာ် အထုပ်ပတ်တိမ့ၢ်နီၤ ပမ့ၢ်ကွၢ်က့ၤန့ၣ်န့ၣ် ပှၤကွဲးဒၣ်န့ၣ်မ့ၢ်နီၤ ကိရး စီၤကိရးအဖိခွါ ဒီးပကွၢ်က့ၤ ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤပူၤန့ၣ်နီၤ စီၤကိရးအဖိခွါ အဝဲတၢ်ကွဲး ပှၤဝဲန့ၣ်န့ၣ်မ့ၢ်မတၤလဲၣ်န့ၣ် အဝဲ choir leader, choir director တဂၤမ့ၢ်နီၤ အဝဲကွဲးက့ၤဝဲ ကွဲးက့ၤဝဲဒီးအခဲဟဲဖျါက့ၤလၢထါ 46 အပူၤန့ၣ် ပထံၣ်ဘၣ်ပဝဲန့ၣ်လီၤမ့ၢ်နီၤ. လၢပယီၤကျိာ်န့ၣ်န့ၣ် ငြိမ်ဝပ်လျက်နေကြလော့။ ငါကား ဘုရားသခင်ဖြစ်သည်ဟု သိမှတ်ကြလော့။ လူမျိုးတို့တွင် ငါသည် ဘုန်းပွင့်မည်။ မြေကြီးပေါ်မှာ ဘုန်းပွင့်မည်။ Be still and know that I am God. I will be exalted among the nations. I will be exalted in the earth. လံာ်စီဆှံအဝဲအံၤန့ၣ်န့ၣ် ဟါနၣ်ရံၣ်အံၤန့ၣ်န့ၣ် ပကကွၢ်က့ၤတဆီဘၣ်တဆီန့ၣ်တက့ၢ်မ့ၢ်. အခိၣ်တီန့ၣ်န့ၣ် ဖဲပမိၢ်တီၢ်လီၤမ့ၢ်နီၤ ပတီၢ်လီၤသ့အီၤလီၤ. ပမ့ၢ်ကနၣ်ဝံၤဆၢန့ၣ် ပအဲၣ်ဒိးတီၢ်လီၤအခိၣ်တီဒ်လဲၣ် ပသးအိၣ်ဒ်လဲၣ် ဝံၤဆၢန့ၣ် ပတဲအီၤသ့မ့ၢ်နီၤ. ဘၣ်ဆၣ်န့ၣ် ယဲအီၤန့ၣ်န့ၣ် ယအဲၣ်ဒိးပာ်ဖျါဒၣ်ဒ်လံာ်စီဆှံတဲဝဲအသိးန့ၣ်လီၤ. အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤန့ၣ်တက့ၢ်. တၢ်ဝဲန့ၣ်ဖိန့ၣ် အဲၣ်ဒိးပာ်ဖျါဒ်န့ၣ်လီၤမ့ၢ်. အဝဲအံၤ ဘၣ်ဃးလၢလံာ်စီဆှံတဆၢအံၤန့ၣ်န့ၣ် ပမ့ၢ်ကွၢ်က့ၤန့ၣ် အဝဲ ဒ်သိးဖိမုၣ်ကယတဲ စီၤကိရးဖိခွါမ့ၢ်နီၤ အဝဲကွဲးအသိးန့ၣ်န့ၣ် အဝဲသ့ၣ်ဖဲအိၣ်မူတ့ၢ်လၢလံာ်စီဆှံအလီၢ်လံၤအပူၤန့ၣ်န့ၣ် တၢ်အိၣ်သးမၤသး တၢ်ကဲထီၣ်လိၣ်ထီၣ်လၢတၢ်ဆၢကတီၢ်ဖဲန့ၣ်န့ၣ် အိၣ်ဝဲအါမးန့ၣ်လီၤမ့ၢ်. ဒီးအဝဲဟ့ၣ်ဂံၢ်ဟ့ၣ်ဘါဝဲဒ်သိး ပှၤလၢအိၣ်ဒီးတၢ်သူၣ်ပိၢ်သးဝး ပှၤလၢအိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်အဂီၢ်အံၤန့ၣ်န့ၣ် အဝဲဟ့ၣ်ဂံၢ်ဟ့ၣ်ဘါဝဲ. အဃိသတးန့ၣ် အဝဲန့ၣ်ပထံၣ်ဘၣ်လၢ သမိုင်းကြောင်း မ့ၢ်နီၤ လံာ်စီဆှံအလီၢ်လံၤလၢ သမိုင်းကြောင်း န့ၣ် ဘၣ်တၢ်တဲဖျါထီၣ်က့ၤဝဲလၢ ထါစံးထီၣ်ပတြၢၤ 46 အပူၤန့ၣ်လီၤ. ပမ့ၢ်ကွၢ်က့ၤလၢ ပမ့ၢ်တဲက့ၤလၢလံာ်စီဆှံအဆၢန့ၣ်န့ၣ် ပထံၣ်ဘၣ်လၢ ခံစီၤပၤမ့ၢ်နီၤ ခံစီၤပၤ 18, 13 တုၤလၢ 19 ဒီး 37 အပူၤန့ၣ် အဝဲခုးက့ၤဝဲန့ၣ် ပထံၣ်ဘၣ်ပဝဲစ့ၢ်ကီးန့ၣ်လီၤ. တဘျီဃီန့ၣ် အဝဲကွဲးဝဲ 46 ဝံၤဆၢန့ၣ်န့ၣ် ပိာ်ထွဲထီၣ်လၢ 47, 47 အီၤန့ၣ်န့ၣ် အဝဲတဲဝဲဒ်လဲၣ်န့ၣ် စီၤပၤတဖၣ်အစီၤပၤသ့ၣ်တဖၣ်အံၤန့ၣ် အိၣ်ဒီးတၢ်စံးဘျုးစံးဖှိၣ် စံးထီၣ်ပတြၢၤက့ၤကစၢ်ယွၤန့ၣ် ပမ့ၢ်ဆဲးဖးလၢအမဲာ်ညါန့ၣ် ပထံၣ်ဘၣ် အစီၤကိရးအဖိခွါအဝဲကွဲးစ့ၢ်ကီးန့ၣ်လီၤန့ၣ် ပထံၣ်ဘၣ်ပဝဲ အဆၢတဖၣ်အဆၢအိၣ်ဒံးဘၣ် 48 အဝဲကွဲးဝဲလီၤမ့ၢ်နီၤ. ဘၣ်ဆၣ်န့ၣ် အခဲအံၤန့ၣ် ပကတဲဒၣ်ထဲ ထါစံးထီၣ်ပတြၢၤ 46, 1 တုၤလၢ 11 န့ၣ်လီၤ. ဖဲန့ၣ်တၢ်အိၣ်သးမၤသးအဖီခိၣ်န့ၣ် ပမ့ၢ်ကွၢ်က့ၤအီၤန့ၣ် ထံကီၢ် အဝဲသ့ၣ်အိၣ်ထံကီၢ်သ့ၣ်တဖၣ် လၢအပူၤန့ၣ်န့ၣ် တၢ်အိၣ်ဒီး တၢ်သဘံၣ်ဘုၣ်, တၢ်ဟူးတၢ်ဂဲၤ, တၢ်ကီတၢ်ခဲ, တၢ်နးတၢ်ဖှီၣ်, ပှၤကလုာ်သ့ၣ်တဖၣ်စ့ၢ်ကီး ပှၤဟဲဒုးအီၤ, ပှၤဟဲမၤနးမၤဖှီၣ်အီၤ, ဒီးအဝဲသ့ၣ်အိၣ်ဒီး ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ် အဝဲသ့ၣ်အိၣ်ဒီးဖဲယံၤဝ့ၤယရူၤၡလ့ၣ်အပူၤန့ၣ်န့ၣ် တၢ်သူၣ်ထီၣ်ဘှီထီၣ်သ့ၣ်တဖၣ်အိၣ်ဝဲဂၢၢ်ဂၢၢ်ကျၢၤကျၢၤ ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်နာ်က့ပှၤသ့ၣ်တဖၣ် ဒုၣ်ဒါသ့ၣ်တဖၣ် ဒီး မၤသံမၤဂီၤအဝဲသ့ၣ်မ့ၢ်နီၤ. ဒီးတကးဒံးဘၣ် ဟဲနုာ်လီၤလၢဝ့ၢ်ပူၤ ဒီးမၤဃးလၢထူအလၢတၢ်ထူးတၢ်တီၤသ့ၣ်တဖၣ် ဒီးအဝဲသ့ၣ်စ့ၢ်ဂုာ်ဝဲ ဒ်န့ၣ်အသိးချံၣ်နးသ့ၣ်တဖၣ်စ့ၢ်ကီးန့ၣ်န့ၣ် အဝဲသ့ၣ်ဟဲစိာ်ဝဲဒီး မၤဟးဂီၤကွံာ် ပှၤသ့ၣ်တဖၣ်မ့ၢ်နီၤ. ဒီးပမ့ၢ်တဲလၢ တၢ်ကိးမံၤဒဲးန့ၣ်န့ၣ် အဝဲသ့ၣ်ဘၣ်ပျံၤဘၣ်ဖုးတၢ်အဆၢကတီၢ်, ဘၣ်ဘၣ်ယိၣ်ဘၣ်ဘီတၢ်အဆၢကတီၢ်, ဒီးတၢ်ဘူၣ်တၢ်ဘါအလီၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် ဘၣ်တၢ်မၤဟးဂီၤ, တုၤဒၣ်လဲာ်န့ၣ် တၢ်ဘူၣ်တၢ်ဘါန့ၣ်န့ၣ် ဒ်သိးပှၤဟဲမၤနးမၤဖှီၣ်, ပမ့ၢ်တဲလၢပယီၤဖိတၢ်ကတိၤန့ၣ် ကိုးကွယ်မှုကို စော်ကားခံရ အဆၢကတီၢ်ဖဲန့ၣ်န့ၣ် ပထံၣ်ဘၣ် တၢ်အိၣ်သဘံၣ်ဘုၣ်လီၤ, ပှၤထိန်းတန့ၢ်မ့ၢ်နီၤ. အဃိဒီးတၢ်အိၣ်သဘံၣ်ဘုၣ်သးထဲလဲၣ်ထဲလဲၣ်န့ၣ် ပှၤယူဒၤဖိ ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ် အိၣ်ဒီးတၢ်သူၣ်ပျံၤသးဖုး အိၣ်ဒီးတၢ်သးဆံးမ့ၢ်နီၤ, အဝဲသ့ၣ်ဘၣ်တူၢ်ဝဲန့ၣ်လီၤ. အဃိဒီးတၢ်လၢ ကွၢ်ဆၢၣ်မဲာ်ဘၣ်တၢ်ဒ်အံၤန့ၣ်န့ၣ် အဝဲဒိလီၤဝဲ ဒ်သိးဖျိဖျိဖျါဖျါပှၤကထံၣ်ကသ့ၣ်ညါအဂီၢ်န့ၣ် န့ဆၢၣ်, အဝဲဒိလီၤဝဲလၢန့ဆၢၣ်, တၢ်လၢန့ဆၢၣ်အီၤန့ၣ်န့ၣ် ပထံၣ်ဘၣ်လၢ ပမဲာ် နှိုင်းယှဉ်ဝဲမ့ၢ်နီၤ, အဝဲ နှိုင်းယှဉ်ဝဲ, နှိုင်းယှဉ်ဝဲလၢန့ဆၢၣ်တၢ်အိၣ်သးမၤသး အဖီခိၣ်ဒ်လဲၣ်ဒ်လဲၣ်န့ၣ် အဝဲထိၣ်တြီကွၢ်ဝဲမ့ၢ်နီၤ. ပမ့ၢ်ကွၢ်က့ၤလၢအဝဲအတၢ်တဲအပူၤန့ၣ်န့ၣ် ဟီၣ်ခိၣ်, ဟီၣ်ခိၣ်န့ၣ် ဟူးဝးဝဲ, ဟူးဝဲဝးဝဲ, လီၤပှီၢ်ဝဲ, ဒီးကစၢၢ်ကလိၤသ့ၣ်တဖၣ်စ့ၢ်ကီးန့ၣ်န့ၣ် လီၤပှီၢ်တုၤဒၣ်လဲာ်န့ၣ် လီၤလၢပီၣ်လဲၣ်ကျါ, တၢ်အိၣ်သးမၤသးဂၢၢ်ကျၢၤသ့ၣ်တဖၣ်စ့ၢ်ကီးန့ၣ်န့ၣ် လီၤပှီၢ်ဝဲသ့, ဟူးဝးဝဲသ့, ဟါမၢ်ကွံာ်ဝဲသ့, လပီသ့ၣ်တဖၣ်စ့ၢ်ကီးန့ၣ်န့ၣ် ဘၣ်တၢ်ဟဲဒိတီၢ်အီၤ နးနးကလဲာ်လီၤ. တၢ်ဘၣ်တၢ်မၤဟူးမၤဝးဆၢကတီၢ် ပထံၣ်ဘၣ်လၢ န့ဆၢၣ်လၢအဝဲဒိလီၤဝဲ, ဒ်န့ၣ်အသိးလီၤ. ပှၤယူဒၤဖိသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ် ဒ်န့ၣ်အသိးလီၤန့ၣ်န့ၣ် ဒ်သိးပှၤကထံၣ်သ့ၣ်ညါဖျိဖျိဖျါဖျါန့ၣ် အဝဲ နှိုင်းယှဉ် ဒံးဃာ်ဒီး အဝဲကွဲးဒံးဃာ်ဝဲ လံာ်စီဆှံအဆၢအဝဲန့ၣ်လီၤ. ဒ်န့ၣ်အသိးန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးန့ၣ် ဒ်သိးအဝဲသ့ၣ်ကွၢ်ဆၢၣ်မဲာ်ဘၣ်တၢ်ဆၢကတီၢ်ဘၣ်ဆၣ်နာ်က့န့ၣ်န့ၣ် ကသ့ၣ်နီၣ်ထီၣ်က့ၤကစၢ်ယွၤ, ဒီးကသ့ၣ်နီၣ်ထီၣ်က့ၤကစၢ်ယွၤအတၢ်စံးတၢ်ကတိၤသ့ၣ်တဖၣ်အဂီၢ်န့ၣ်န့ၣ် အဝဲပာ်ဖျါဝဲန့ၣ်လီၤ. ပထံၣ်ဘၣ်လၢထါစံးထီၣ်ပတြၢၤ 46:1 န့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၢ်ပှၤ, ထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ယွၤမ့ၢ် ပယွၤမ့ၢ်တၢ်ပူၤဖျဲးအလီၢ်. ဖဲန့ၣ်အခါန့ၣ် အဝဲသ့ၣ်အိၣ်ဒီး တၢ်ကီတၢ်ခဲ, တၢ်ကိၢ်တၢ်ဂီၤ, ဘၣ်ဆၣ်နာ်က့ ကစၢ်ယွၤအတၢ်အၢၣ်လီၤအီလီၤန့ၣ် စံးဝဲလံတခီတၢ်မနုၤလဲၣ်, ယွၤမ့ၢ်တၢ်ပူၤဖျဲးအလီၢ်လီၤ. လီၤဆီဒၣ်တၢ်, တၢ်ကီတၢ်ခဲမ့ၢ်ဘၣ်ပှၤအဖၢမုၢ်န့ၣ် အဝဲမၤစၢၤ, ပယီၤကျိာ်န့ၣ် ကွဲးဝဲရှဲတစဲး, ဘုရားသခင်သည် ငါတို့ခိုလှုံရာဖြစ်ပြီး ခွန်အားကို ပေးတော်မူ၏။ ဘေးရောက်သည့်ကာလ၌ အထူးသဖြင့် ကူမတော်မူ၏။ မၤစၢၤပှၤ ဘၣ်ဆၣ်နာ်က့ ပမ့ၢ်ကွၢ်ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်ကယဲၢ်ဒၣ်န့ၣ် အဝဲမၤစၢၤပှၤ, အထူးသဖြင့် ကူမတယ်, အဝဲန့ၣ်ပကဘၣ်သ့ၣ်နီၣ်ထီၣ်က့ၤကစၢ်ယွၤအကလုၢ်ကထါန့ၣ်လီၤ. ဒ်န့ၣ်အသိးလီၤ ပတၢ်အိၣ်မူပူၤန့ၣ် ပလဲၤခီဖျိဘၣ်ပှဲၤ, တဘျီတခီၣ်န့ၣ် ပအိၣ်ဒီးတၢ်သူၣ်လီၤဘှံးသးလီၤဘှါ, ဒီးပတအဲၣ်ဒိးလဲၤခီဖျိဘၣ်, ဘၣ်ဆၣ်နာ်က့န့ၣ်န့ၣ် ပမ့ၢ်သ့ၣ်နီၣ်ထီၣ်က့ၤကစၢ်ယွၤအကလုၢ်ကထါ အဝဲအတၢ်စံးတၢ်ကတိၤသ့ၣ်တဖၣ် ကဲထီၣ်တၢ်မနုၤလဲၣ်, ကဲထီၣ်တၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်န့ၣ် လိၣ်ဝဲန့ၣ်လီၤ. ဒီးဖိမုၣ်ကယတဲအသိးန့ၣ်လီၤ, ဒ်ခ့ခါကျိာ်န့ၣ် အဝဲတဲဝဲ အဝဲအိၣ်ကတဲာ်ကတီၤသး, ကစၢ်ယွၤန့ၣ် အိၣ်ကတဲာ်ကတီၤသးထီဘိလီၤ. အဝဲအတၢ်မၤစၢၤလီၤဆီအိၣ်ဝဲဒၣ်ထီဘိလီၤ. ခဲအံၤ, အခဲအံၤစ့ၢ်ကီးအဝဲအိၣ်ဝဲ, အပူၤကွံာ်စ့ၢ်ကီးကစၢ်ယွၤအိၣ်, ခီမ့ၢ်စ့ၢ်စ့ၢ်ကီးန့ၣ်န့ၣ် အဝဲအိၣ်ဒၣ်ထီဘိလီၤ, အိၣ်ကတဲာ်ကတီၤသးထီဘိတဘိယူၢ်ဃီန့ၣ်လီၤန့ၣ် အဝဲန့ၣ်ပထံၣ်ဘၣ်န့ၣ်လီၤ. အဝဲန့ၣ်န့ၣ် ဘၣ်ဃးလၢ ပတဲက့ၤလၢ တၢ်စံၣ်စိၤတဲစိၤမ့ၢ်နီၤ, သမိုင်းနောက်ခံအကျဉ်း ဖိတစဲးန့ၣ်လီၤ. ကဲ ပကွၢ်က့ၤခံဘီတဘီန့ၣ် ပထံၣ်ဘၣ်တၢ်မနုၤလဲၣ်. ဒ်သိးလံာ်စီဆှံတဲတၢ်ကတိၤအဝဲအံၤန့ၣ်န့ၣ် မုၢ်တနံၤညါအံၤ ပကွၢ်ဆၢၣ်မဲာ်ဘၣ်တၢ်, ပလဲၤခီဖျိဘၣ်တၢ်သ့ၣ်တဖၣ်အံၤအီၤန့ၣ်န့ၣ် လိၣ်ဧါ, လဲၤလိၣ်ဧါမ့ၢ်နီၤ. ကိုက်ညီနေလား ပေါ့နော်။ ပတဲလီၤ လၢအပူၤကွံာ်ပှၤသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်ဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်လီၤ. တမ့ၢ်လၢပစိာ်ပဆၢကတီၢ် ပတဲဒ်န့ၣ်တန့ၢ်နီၤ. အခဲအံၤပစိာ်ဆၢကတီၢ်ဒၣ်ကဲန့ၣ် ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အိၣ်ဝဲအါမးလီၤ. ဘၣ်လဲၤခီဖျိသ့ၣ်တဖၣ် တၢ်သ့ၣ်တဖၣ်အိၣ်ဝဲအါမး. ဘၣ်ဆၣ်နာ်က့န့ၣ် ကစၢ်ယွၤတဲဒ်လဲၣ်, လံာ်စီဆှံပာ်ဖျါဝဲဒ်လဲၣ်. ခံမိၤၡ့ အဆၢဖးဒိၣ် 14, 14 တဲဝဲန့ၣ် ယွၤကဒုးတၢ်လၢသုဂီၢ်, ဒီးသုကဘၣ်အိၣ်ဘီၣ်ကလာ်လီၤ. ကစၢ်ယွၤကဒုးတၢ်လၢပဝဲသ့ၣ်တဖၣ် ပကဘၣ်အိၣ်တၢ်မနုၤလဲၣ်, ပကဘၣ်အိၣ်ဘီၣ်ကလာ်လီၤ. တၢ်လၢအိၣ်ဘီၣ်ကလာ်န့ၣ် ခီပညီန့ၣ် အိၣ်ဘှံးအိၣ်ဘီၣ် တီၢ်သဲတဂ့ၤ, အိၣ်ဒၣ်ဒ်န့ၣ်လီၤ. တဘၣ်မၤတၢ်မနုၤမးတဂ့ၤ. အဝဲအဲၣ်ဒိးစံးဝဲ အန့ၣ်စီၤမိၤၡ့တဲလီၤအပှၤဂီၢ်မုၢ်သ့ၣ်တဖၣ် လံာ်စီဆှံအဆၢန့ၣ်လီၤ. ဒ်န့ၣ်အသိးလံာ်မၤကူစ့ၢ်ကီးန့ၣ်န့ၣ် ပာ်ဖျါဝဲအိၣ်ဝဲဒၣ်န့ၣ်လီၤမ့ၢ်နီၤ. လံာ်မၤကူ 4:39 အံၤန့ၣ်န့ၣ်, ဒီးအဝဲဒၣ်ဂဲၤဆၢထၢၣ်, ဒီးဒူကလံၤအလိၤ, ဒီးစံးဘၣ်ပီၣ်လဲၣ် အိၣ်တၢ်အိၣ်ဂၢၢ်တပၢၢ် ပေါ့နော်. ကစၢ်ခရံာ် အဝဲသ့ၣ်အပျဲၢ်အဘီၣ်သ့ၣ်တဖၣ်လဲၤခီဝဲပီၣ်လဲၣ်ကၤလံၤလါအခါန့ၣ်န့ၣ် ကွၢ်ဆၢၣ်မဲာ်ဘၣ်တၢ်လၢကလံၤမုၢ်လီၤတတုၤကလာ်အခါန့ၣ်န့ၣ် ကစၢ်ခရံာ်တဲလီၤကလံၤမုၢ် ပီၣ်လဲၣ်န့ၣ် အိၣ်ဘှံးအိၣ်ကလာ်န့ၣ် တဘျီဃီန့ၣ်န့ၣ် ပီၣ်လဲၣ်ဒီးကလံၤသ့ၣ်တဖၣ်န့ၣ် အိၣ်ဘှံးအိၣ်ဘှီးဝဲစ့ၢ်ကီးန့ၣ် ပထံၣ်ဘၣ်ဝဲစ့ၢ်ကီး. အဃိသတးန့ၣ် လံာ်စီဆှံသ့ၣ်တဖၣ်အတၢ်ပာ်ဖျါန့ၣ်န့ၣ် ပထံၣ်ဘၣ်အတၢ်စံးတၢ်ကတိၤသ့ၣ်တဖၣ်န့ၣ် ဖျါဒ်လဲၣ်န့ၣ် be still ပေါ့နော်. ပထံၣ်ဘၣ်ဝဲ be still, လၢခံတခါန့ၣ်န့ၣ် quiet ပေါ့နော်, လၢခံတခါန့ၣ် peace, တၢ်သ့ၣ်တဖၣ်အံၤန့ၣ်န့ၣ် လံာ်စီဆှံပူၤ ပထံၣ်ဘၣ်ဝဲ be still ငြိမ်ဝပ်စွာနေမယ်, quiet တိတ်တိတ်လေး တိတ်ဆိတ်စွာနေမယ်, peace ငြိမ်သက်စွာနေမယ် ပေါ့နော်. ဒီးလံာ်စီဆှံအဝဲအံၤအခီပညီန့ၣ်န့ၣ် ဟဲလၢ shalom နီၤ, အခီပညီန့ၣ် peace ဒီးလီၤ ပေါ့နော်. ပှၤလၢ ပှၤစူၢ်က့ၤနာ်က့ၤယွၤသ့ၣ်တဖၣ် လၢအတၢ်အိၣ်မူပူၤန့ၣ်န့ၣ် ဒ်သိး shalom, peace ကအိၣ်အဂီၢ်န့ၣ် ကစၢ်ယွၤမုၢ်လၢ်ဝဲ ထီဘိတဘိယူၢ်ဃီန့ၣ်လီၤ ပေါ့နော်. အဃိဒီး be still or rest ပေါ့နော်, အခီပညီန့ၣ် အဝဲဟဲလီၤဒၣ်လၢ Hebrew အကျိာ်န့ၣ်လီၤ ပေါ့နော်. ဒ်သိးပကဘၣ်အိၣ်ဂၢၢ်ဂၢၢ်န့ၣ် ဒ်သိးပကတဲပကဘၣ် လွှတ်လိုက် ပေါ့နော်, သွားခွင့်ပြုလိုက်, ခွင့်ပြုလိုက်, တဘၣ်ကၠီဒံးဃာ်ဖီၣ်ဒံးဃာ်န့ၣ် လၢခံတခါန့ၣ် အိၣ်ဘှံးအိၣ်ဘှီး အိၣ်ဂၢၢ်ဂၢၢ်ဖိဒ်န့ၣ်, ပကဘၣ်အိၣ်ဒ်န့ၣ်မး ကစၢ်ယွၤန့ၣ် ကမၤတၢ်လီၤလုၢ်လီၤလးသ့န့ၣ်လီၤ. မ်လံာ်ယိၤဟၣ် 14:27 စ့ၢ်ကီးန့ၣ် အဝဲ ကစၢ်ခရံာ်တဲတ့ၢ်အီၤလီၤ. ယပာ်လီၤတဲာ်တၢ်ဃူတၢ်ဖိးဒီးသုဒဲး, ယပာ်တၢ်ဃူတၢ်ဖိးန့ၣ် ယဟ့ၣ်လီၤသုဒဲး. ဘုရားသခင်က သူထားခဲ့တဲ့ ငြိမ်သက်ခြင်းနဲ့ ပေးခဲ့တဲ့ ငြိမ်သက်ခြင်း ရှိ ထားခဲ့တယ်နော်. တၢ်လၢပတၢ်ပာ်တီၤန့ၣ် တက့ၢ်စိာ်ဝဲအိၣ်ဘၣ်နီၤ. ထားခဲ့ပြီးပြီဆို အဝဲကက့ၤစိာ်န့ၣ် တမ့ၢ်လၢတၢ်ထားခဲ့လၢ ပေးခဲ့သော ငြိမ်သက်ခြင်း နဟ့ၣ်ဒၣ်ဝံၤန့ၣ် နကဟဲဟံးန့ၢ်က့ၤန့ၣ် အခီပညီတအိၣ်. အဃိဒီး ကစၢ်ခရံာ်နီၢ်ကစၢ်ဒၣ် တၢ်ဃူတၢ်ဖိး peace ဘၣ်ဃးလၢ တၢ်အိၣ်ဘှံးအိၣ်ဘှီးအဂီၢ်န့ၣ် ကစၢ်ခရံာ်အီၤန့ၣ် အဝဲတဲတ့ၢ်ဝဲလၢလံာ်ယိၤဟၣ် 14:27 အပူၤန့ၣ် ယပာ်လီၤတဲာ်တ့ၢ်န့ၢ်သု, ယဟ့ၣ်တ့ၢ်န့ၢ်သုလံ. အဃိန့ၣ်လိၣ်ဒၣ်လၢ ပကဘၣ်မၤန့ၣ်လီၤမး. ဒီးလၢခံတခါန့ၣ်န့ၣ် ပထံၣ်ဘၣ်ဝဲလၢ ထါစံးထီၣ်ပတြၢၤ 46:2 န့ၣ်န့ၣ် တၢ်အိၣ်သးမၤသးသ့ၣ်တဖၣ်အံၤန့ၣ်န့ၣ် အိၣ်ဒီးတဂၢၢ်ဧိၤ, မငြိမ်မသက် တဂၢၢ်ဧိၤ. အဃိဒီးတနံၤညါအံၤန့ၣ်န့ၣ် တၢ်လၢအမၤဟူးမၤဝးပာ်ပှၤ ဒီးဒ်သိးပတဂၢၢ်အဂီၢ်န့ၣ် တၢ်သ့ၣ်တဖၣ်ကအိၣ်တၢ်မနုၤလဲၣ်. အခဲအံၤန့ၣ်န့ၣ် ပတုၤဃီၤဆူ 2025 နံၣ်အတီၢ်ပူၤလံ. ဘၣ်ဆၣ်နာ်က့န့ၣ်န့ၣ် တၢ်အိၣ်ဘှံးအိၣ်ဘှီးလံဧါ, ပအိၣ်မုာ်အိၣ်ခုၣ်လံလၢ်. ဒီးအခဲအံၤပနၢ်ဟူဘၣ်တၢ်ဆူးတၢ်ဆါသ့ၣ်တဖၣ်ပၢၢ်ထီၣ်ဝဲ, တၢ်ဆူးတၢ်ဆါသ့ၣ်တဖၣ်ဒ်လဲၣ်ဒ်လဲၣ်ဃဲတဘၣ်. ယနီၢ်ကစၢ်ဒၣ်စ့ၢ်ကီးန့ၣ် ယမ့ၢ်လဲၤလၢတၢ်ကိၢ်ကျါန့ၣ် ယဟဲက့ၤဒီးယဆါလီၤ, ယဟဲက့ၤဒီးယအိၣ်တဆူၣ်လီၤ. တၢ်မနုၤမနုၤလၢယဃဲတဘၣ်ဘၣ်. ဘၣ်ဆၣ်နာ်က့န့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် ကဟဲပၢၢ်လီၤဒၣ်ဝဲ တမံၤဘၣ်တမံၤလီၤ. ဒီး ထံဒိၣ်နိယွၤကအိၣ် တနံၤညါအံၤလီၤလီၤဆီဆီကလံၤအူတၢ်ဘၣ်နီၤ, ကလံၤအူတၢ်. တၢ်န့ၣ်န့ၣ်မ့ၢ်တၢ်ကစူၤလီၤဧါဘၣ်နီၤ. တနီၤနီၤတၢ်လီၢ်န့ၣ်န့ၣ် ပှၤတဲဘၣ်နီၤ, တၢ်ကစူၤလီၤ. တၢ်စူၤခါတမ့ၢ်ဘၣ်ဆၣ်နာ်က့န့ၣ်န့ၣ် ကလံၤအူလီၤတၢ်လံ တၢ်ကစူၤလီၤဧါန့ၣ် တၢ်သ့ၣ်တဖၣ်ကအိၣ်ဝဲ. ဒ်န့ၣ်အသိးလီၤ ပဝဲ အဝဲပထံၣ်ဘၣ်လၢပမဲာ် ဘၣ်ဆၣ်လၢပသးပူၤအီၤန့ၣ် ပ ရုပ်ပိုင်း စိတ်ပိုင်း ပသးပူၤအီၤန့ၣ်န့ၣ် တၢ်လၢမၤဟူးမၤဝးပာ်သ့ၣ်တဖၣ် တၢ်မနုၤအိၣ်လဲၣ်, တၢ်ကီတၢ်ခဲတၢ်မနုၤအိၣ်လဲၣ်, ကအိၣ်ဝဲအကလုာ်အကလုာ်န့ၣ်လီၤဘၣ်နီၤ. ဘၣ်ဆၣ်န့ၣ် ကစၢ်ယွၤအတၢ်အၢၣ်လီၤအီလီၤ ဒီးအဝဲတဲစံးတ့ၢ်ပာ်လံန့ၣ်န့ၣ် တၢ်အၢၣ်လီၤအိၣ်ဃိကလာ်တက့ၢ်န့ၣ် ပထံၣ်ဘၣ်ဝဲန့ၣ်လီၤ. ဒ်န့ၣ်အသိးန့ၣ်န့ၣ် ကစၢ်ယွၤဒိလီၤဝဲဒ်သိးဝ့ၢ်အိၣ်ဝဲ, ပှၤကွဲးထါအံၤန့ၣ် ဒိလီၤဝဲန့ၣ် ဝ့ၢ်အိၣ်ဝဲတဖျၢၣ်, ဝ့ၢ်အဝဲန့ၣ်န့ၣ် ကစၢ်ယွၤအိၣ်ဝ့ၢ်န့ၣ်, ကစၢ်ယွၤအိၣ်လၢဝ့ၢ်တဖျၢၣ်အံၤပူၤန့ၣ်န့ၣ် ဝ့ၢ်ဒ်လဲၣ်, ဝ့ၢ်လၢစီဝဲဆှံဝဲလီၤ. တဃူတဝးနီတဘျီဘၣ်. ဒိလီၤဝဲလၢဝ့ၢ်တဖျၢၣ်အံၤန့ၣ်န့ၣ် မ့ၢ်ဒၣ်ကစၢ်ယွၤလီၤ. တၢ်လၢကစၢ်ယွၤန့ၣ် တဃူတဝးနီတဘျီဘၣ်. ပမ့ၢ်အိၣ်သန့ၤသးလၢအပူၤ, ဒီးပမ့ၢ်အိၣ်လၢအပူၤဘၣ်ဒီး တၢ်ဃူတၢ်ဝးသ့ၣ်တဖၣ်အံၤန့ၣ်န့ၣ် ကလဲၤပူၤကွံာ်ဘၣ်န့ၣ်လီၤ. အဃိဒီးတၢ်ကီတၢ်ခဲလၢပတၢ်အိၣ်မူပူၤန့ၣ် လၢနီၢ်ခိမ့ၢ်ဂ့ၤ, လၢအကျၢၤမ့ၢ်ဂ့ၤ, ဒူၣ်ဖိထၢဖိအကျါမ့ၢ်ဂ့ၤ, ပနီၢ်ကစၢ်ဒၣ်ပဝဲဒၣ်က့ၤန့ၣ်န့ၣ် တၢ်ဃူတၢ်ဝးဘၣ်နီၤ, မၤဃူမၤဝးပှၤသ့ၣ်တဖၣ်ကအိၣ်ဝဲအကလုာ်ကလုာ်, ဘၣ်ဆၣ်နာ်က့န့ၣ်န့ၣ် ဝ့ၢ်ဒ်သိး အိၣ်ဂၢၢ်ဆိးပၢၤ တဃူတဝးလၢဝ့ၢ် ယွၤတဂၤအံၤအိၣ်န့ၣ် ပမ့ၢ်လဲၤအိၣ်ဘၣ်ဒီး တၢ်ပူၤဖျဲးအလီၢ်ကအိၣ်ဝဲဒၣ်လီၤ. အဃိန့ၣ် ပကဘၣ်ခ့ကွၢ်စီကွၢ်က့ၤ ပတၢ်အိၣ်မူပူၤန့ၣ်န့ၣ် ပနီၢ်ခိ လိၣ်တၢ်အိၣ်ဆူၣ်အိၣ်ချ့အသိးန့ၣ်န့ၣ် ပနီၢ်သး အတွင်းသဘော အတွင်းလူ ဘၣ်နီၤ, ပနီၢ်သးလၢပညါ နီၢ်လၢညါဘၣ် ပမ့ၢ်တဲန့ၣ် နီၢ်လၢညါစ့ၢ်ကီး ကဘၣ်အိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအပှဲၤလိၣ်ဝဲ တဘျီတခီၣ်တၢ်ဟဲထိၣ်ဟူးထိၣ် တၢ်ဟဲမၤဃူမၤဝးပှၤ အကလုာ်ကလုာ်အမျိုးမျိုးလီၤ. တဘျီတခီၣ်န့ၣ်န့ၣ် ပတအဲၣ်ဒိးတူၢ်နီၤ, ပအဲၣ်ဒိးမၤဆၢ, ဘၣ်ဆၣ်နာ်က့န့ၣ်န့ၣ် အညါပူၤန့ၣ်န့ၣ် နီၢ်လၢညါမ့ၢ်အိၣ်ဒီးတၢ်ဂံၢ်တၢ်ဘါ မ့ၢ်အိၣ်ဆူၣ်အိၣ်ချ့န့ၣ်န့ၣ် ပကအိၣ်ဒီးတၢ်ဂံၢ်တၢ်ဘါ ပမၤနၢၤတၢ်သ့ဝဲန့ၣ်လီၤ. တၢ်လၢပှၤကညီန့ၣ်န့ၣ် အိၣ်ဒီးတၢ်ဂံၢ်စၢ်ဘါစၢ်န့ၣ်လီၤ. ဒီးလၢခံသၢဘီတဘီန့ၣ်န့ၣ် ကစၢ်ယွၤန့ၣ်အိၣ်ဒီးအတၢ်အၢၣ်လီၤအီလီၤအသိး, ဒ်အတၢ်အၢၣ်လီၤအီလီၤအသိးန့ၣ်န့ၣ် အၢၣ်လီၤဝဲ တူၢ်လိာ်ဝဲ လ့တူၢ်လ့တီၤ. ဘုရားသခင်ဟာ သူ့ရဲ့ကတိသစ္စာပြုတဲ့အတိုင်းပဲ ကတိတည်သော ဘုရားသခင်ဖြစ်တယ်. ပမ့ၢ်ကွၢ်က့ၤလၢလံာ်သးစူၤတၢ်အပူၤန့ၣ်န့ၣ် ပထံၣ်ဘၣ်ပှဲၤနီၤ, ပမ့ၢ်ဖးလၢ 3:16 တုၤလၢ 26 န့ၣ်န့ၣ် ယွၤအတၢ်ဘျုးတၢ်ဖှိၣ် ဒီးအသးတတုၤဘၣ်အဃိသတးဒီးဘၣ်နီၤ, ပန့ၢ်ဘၣ် တသီဘၣ်တသီ တၢ်ဆိၣ်ဂ့ၤအသီသ့ၣ်တဖၣ်န့ၣ်န့ၣ် ပန့ၢ်ဘၣ်ပှဲၤန့ၣ်လီၤ. အဝဲန့ၣ်န့ၣ် ပကဘၣ်စံးထီၣ်ပတြၢၤဘၣ်ကစၢ်ယွၤအဘျုးအဖှိၣ် ထီဘိတဘိယူၢ်ဃီန့ၣ်လီၤ. အဃိဒီး ပမ့ၢ်ကွၢ်က့ၤလၢပတၢ်အိၣ်မူပူၤန့ၣ်န့ၣ် ပကဘၣ်မၤတၢ်မနုၤလဲၣ်. ဒ်သိးပကအိၣ်ဘှံးအိၣ်ဘှီၣ်, ကစၢ်ယွၤန့ၣ်တဲဘၣ်အိၣ်ဘှံးအိၣ်ဘှီၣ်, လံာ်စီဆှံယွၤန့ၣ်တဲတၢ်မ့ၢ်တၢ်တီ, ဘၣ်ဆၣ်နာ်က့ပဝဲသ့ၣ်တဖၣ်အံၤန့ၣ်န့ၣ် ပဃူပဝး, ပဃူပဝးအဃိသတးဒီး ပဟးဆိကမိၣ်ဒၣ်ဆူန့ၣ်ဆူအါမံၤအါမံၤလီၤ. ဘၣ်ဆၣ်န့ၣ် လံာ်စီဆှံယွၤန့ၣ်န့ၣ် ဒ်အတၢ်ကစၢ်ယွၤအတၢ်အၢၣ်လီၤအီလီၤအိၣ်အသိးန့ၣ်န့ၣ် အဝဲမၤတၢ်ဝဲန့ၣ်လီၤ. ဒီးပကဘၣ်ခ့ကွၢ်က့ၤစီကွၢ်က့ၤပတၢ်အိၣ်မူ, ပှၤမၤတၢ်မနုၤလဲၣ်. ပကဘၣ်ဟံးန့ၢ်ကစၢ်ယွၤအဂံၢ်အဘါ ဒီးကစၢ်ယွၤအတၢ်ဒုးနဲၣ်ကျဲသ့ၣ်တဖၣ်အံၤန့ၣ် အိၣ်သးဒ်လဲၣ် မၤသးဒ်လဲၣ် ပကဘၣ်သ့ၣ်ညါဝဲ. 2024 န့ၣ် ပလဲၤခီဖျိဘၣ်အကလုာ်, 2025 နံၣ်စ့ၢ်ကီးန့ၣ် တၢ်ကအိၣ်သးမၤသးအကလုာ်ကလုာ်အါမံၤအါမံၤလီၤ. ဘၣ်ဆၣ်နာ်က့န့ၣ် ကစၢ်ယွၤကဒုးနဲၣ်ပှၤကျဲ, ကစၢ်ယွၤကဟ့ၣ်ပှၤကျဲလၢအထူၣ်ဖျိ ကျဲလၢအဖျိ, ဒီးပမ့ၢ်ပိာ်အခံဒီး ပကလဲၤတုၤဒၣ်လၢတၢ်ပူၤဖျဲးအလီၢ်န့ၣ်လီၤ. အဃိန့ၣ် ပကဘၣ် ဒ်သိးပနီၢ်ခိကဒိၣ်ထီၣ်အဂီၢ်န့ၣ် ပအီၣ်အီတၢ်အီၣ်တၢ်အီလိၣ်ဝဲအသိးန့ၣ်န့ၣ် ပနီၢ်သးစ့ၢ်ကီး ပဘၣ်အီၣ်ကစၢ်ယွၤအကလုၢ်ကထါ ထီဘိတဘိယူၢ်ဃီလိၣ်ဝဲလီၤ. ဒ်န့ၣ်အသိး ပကဘၣ်ချုးကစၢ်ယွၤအတၢ်မိၣ်န့ၢ်သးလီလၢပဖီခိၣ်န့ၣ်တၢ်, ဘုရားသခင်က ကျွန်တော်ကျမတို့အပေါ်မှာ ဘာအလိုရှိလဲ, ဘာအလိုရှိလဲ, ပကဘၣ်ကွၢ်က့ၤ, ပကဘၣ် renew လီၤက့ၤပသးထီဘိ, ပကလဲၤဒၣ်ဒ်အလီၢ်လီၤ ဒ်အလီၢ်လီၤလီၤ, တနံၤလဲဒ်အံၤလီၤ, တနံၤလဲဒ်အံၤလီၤန့ၣ် ပတၢ်အိၣ်မူန့ၣ်တဒိၣ်ထီၣ်ထီ, အဃိသတးန့ၣ် တၢ်လၢပကဘၣ်ဘှီသ့ၣ်တဖၣ်အလီၢ် တဘျီတခီၣ်န့ၣ် တၢ်လၢပကဘၣ်မၤဂ့ၤက့ၤန့ၣ် တဘျီဘၣ်ကူၣ်တဲာ်အအိၣ်, ဘၣ်တံာ်တဲာ်အအိၣ်, ဘၣ်ဆှီတဲာ်ကွံာ်အအိၣ်, တဘျီတခီၣ်န့ၣ် ပဘၣ်ကူၣ်တဲာ်ပစုကအိၣ်, ပခီၣ်ကအိၣ်, ပနၢ်သ့ၣ်တဖၣ်ကအိၣ်, ဘၣ်သ့ၣ်သ့ၣ်ကအိၣ်ဝဲ, မ့တမ့ၢ်လၢဒီဂၤညါလၢပကဘၣ်ဘှီလီၤက့ၤပသးကအိၣ်ဝဲစ့ၢ်ကီးန့ၣ်, အဃိန့ၣ် ပကဘၣ်ခ့ကွၢ်က့ၤပတၢ်အိၣ်မူ, ပကဘၣ်ဘှီက့ၤပသူၣ်ပသး, ပတၢ်ဆိကမိၣ်ဧါ, ပတၢ်ပာ်သူၣ်ပာ်သး, ပတၢ်ဟူးတၢ်ဂဲၤဧါ, ပတၢ်စံးတၢ်ကတိၤဧါ, ဒီးခဲလၢာ်ခဲဆ့န့ၣ်န့ၣ် လၢနံၣ်သီလါသီအပူၤန့ၣ်န့ၣ် ပကဘၣ် renew က့ၤဝံၤဆၢန့ၣ်န့ၣ် ပကဘၣ်စံးထီၣ်ပတြၢၤကစၢ်ယွၤ ထီဘိတဘိယူၢ်ဃီ, ဘၣ်မနုၤအဃိလဲၣ်န့ၣ် ကစၢ်ယွၤအတၢ်အၢၣ်လီၤအီလီၤ လံာ်ဧ့ၤဘြံၤ 13 ခးပာ်ဖျါဝဲအသိးန့ၣ်န့ၣ် ယတလဲၤသဒၣ်ဘၣ်သုဘၣ်, ယတနွံကွံာ်ဘၣ်သုဘၣ်. ငါသည်သင့်ကိုမစွန့်, သင့်ကိုအလင်းပစ်၍မထား, ကတိတော်ရှိ၏. ကစၢ်ယွၤအတၢ်အၢၣ်လီၤအီလီၤအိၣ်ဝဲန့ၣ်လီၤ. အဃိန့ၣ် လိၣ်ဒၣ်လၢပပာ်န့ၣ်လီၤ. ပကဘၣ်ဘှီက့ၤပတၢ်အိၣ်မူ ဒ်သိးပကမၤန့ၢ်ဘၣ် peace ပေါ့နော်, peace အဂီၢ်န့ၣ်န့ၣ် ပှၤတဂၤဘၣ်တဂၤန့ၣ် ပကဘၣ်ကွၢ် ခံကွၢ်စီကွၢ်က့ၤပတၢ်အိၣ်မူန့ၣ်လီၤ. ပမ့ၢ်ကွၢ်က့ၤလၢဟီၣ်ခိၣ် ခိၣ်ဃၢသ့ၣ်တဖၣ်အံၤန့ၣ်န့ၣ် ပကနၢ်ဟူဘၣ်တၢ်တမုာ်သ့ၣ်တဖၣ်အါ, ဘၣ်ဆၣ်နာ်က့န့ၣ် ဒ်သိးတၢ်တမုာ်သ့ၣ်တဖၣ်အဖီခိၣ်ကလုၢ်ဘၢအဂီၢ်န့ၣ် ပကဘၣ်မၤတၢ်မနုၤလဲၣ်, ပကဘၣ်တဲကစၢ်ယွၤအဂ့ၢ်, ယွၤအဂ့ၢ် ယွၤအဘီအမုၢ် တၢ်ဖံးတၢ်မၤအဂ့ၢ် ဒီး good news ပေါ့နော်, တၢ်ကစီၣ်လၢအမုာ်သ့ၣ်တဖၣ်, ဒီးတဂၤဒီးတဂၤ ပကဟ့ၣ်ဂံၢ်ဟ့ၣ်ဘါလိာ်ပသး. တဘျီတခီၣ်န့ၣ် နတဲတၢ်ကတိၤဝဲန့ၣ် နဂံၢ်နဘါလီၤစှၤ, အဝဲစ့ၢ်ကီးထးတဲနၤဒီး ပအိၣ်နဂံၢ်နဘါလီၤစှၤလီၤစှၤဝဲန့ၣ် တၢ်တကဲထီၣ်လိၣ်ဒီး အဃိဒၣ်တဘျီတခီၣ် ပတၢ်ဆိကမိၣ်လၢ ပတၢ်ပာ်သူၣ်ပာ်သး ပ attitude သ့ၣ်တဖၣ်စ့ၢ်ကီး ပကဘၣ်ဆီတလဲကွံာ်အလီၢ်အိၣ်ဝဲန့ၣ်လီၤ. တဂၤဒီးတဂၤ ပဘၣ်ဟ့ၣ်ခီဟ့ၣ်နီၤလိာ် တၢ်လၢအမုာ် တၢ်ကတိၤလၢအိၣ်ဒီးအဘျုးအဖှိၣ်အထူးအစီသ့ၣ်တဖၣ်အံၤ ပကဘၣ်စံးကတိၤထီဘိတဘိယူၢ်ဃီန့ၣ်လီၤ. တၢ်ဘၣ်ပျံၤဘၣ်ဖုး တၢ်ဘၣ်ယိၣ်ဘၣ်ဘှီတၢ် လၢပတၢ်အိၣ်ဖှိၣ်အပူၤန့ၣ် တၢ်အိၣ်ဖှိၣ်တဖှိၣ်ဘၣ်တဖှိၣ် ပနၢ်ဟူအကလုာ်ကလုာ်လီၤပေါ့နော်. လၢပခိၣ်ပဃၢၤစ့ၢ်ကီး ကအိၣ်ဝဲအါမံၤလီၤ. ဘၣ်ဆၣ်နာ်က့န့ၣ် ဒ်သိးပတဟူးတဝးဘၣ်အဂီၢ်န့ၣ် ပကသန့ၤထီၣ်ပသးလၢ ဝ့ၢ်, ဝ့ၢ်လၢစီဝဲဆှံဝဲ, ဝ့ၢ်လၢလုၢ်ဒိၣ်ပှ့ၤဒိၣ် ဒ်ကစၢ်ယွၤ အဝဲသူၣ်ထီၣ် ဝ့ၢ်အသိးန့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီး ပမ့ၢ်အိၣ်သဒၢဘၣ်ပသးဒီး ပကမၤန့ၢ်ဘၣ်ပဝဲတၢ်မုာ်တၢ်ခုၣ်, ဒီးပတၢ်အိၣ်မူစ့ၢ်ကီး ပကဒိၣ်ထီၣ်ထီထီၣ်အလီၢ်ကအိၣ်ဝဲန့ၣ်လီၤ. အဃိန့ၣ် တၢ်ကစီၣ် ဟါနၣ်ရံၣ်အံၤန့ၣ် ပမၤလိဒၣ်ထဲအဖုၣ်ကိာ်ဖိလီၤပေါ့နော်. အဃိဒီးပမ့ၢ်ကွၢ်က့ၤဝဲန့ၣ်န့ၣ် အိၣ်ဟိကလး, အိၣ်ဟိကလးဒီးသ့ၣ်ညါလၢယမ့ၢ်ယွၤတက့ၢ်ပေါ့နော်. ဘၣ်ဃးလၢ လံာ်စီဆှံအဆၢဝဲန့ၣ် ဖဲယဘၣ်ကိးဘ့ၣ်အဆၢကတီၢ်န့ၣ်န့ၣ်ပေါ့နော်, ဖဲန့ၣ်အီၤန့ၣ်န့ၣ် တၢ်ကီတၢ်ခဲအိၣ်အါမးလီၤပေါ့နော်. ပှၤသံတဂၤဘၣ်တဂၤ, ဒီးယဲစ့ၢ်ကီးန့ၣ်န့ၣ် အကျါန့ၣ်တဂၤလီၤ. ဘၣ်လဲၤခီဖျိလီၤ နးနးကျဲၤလီၤ. တုၤဒၣ်လဲာ် ယသးတန့ၢ်ဒီး ပဘၣ်သးလၢ oxygen သ့ၣ်တဖၣ် တပီၤဝံၤတပီၤ တပီၤဝံၤတပီၤ ပဘၣ်ချုးခွဲးခွး, ဒီးကသံၣ်သရၣ်သ့ၣ်တဖၣ်န့ၣ် ပချုးပလၢၢ်တန့ၢ်, ပဘၣ်အိၣ်ကသံၣ်ဖီၣ်တၢ်မနုၤ ပကဘၣ်ဆဲးတၢ်မနုၤမနုၤလဲၣ် ပတသ့ၣ်ညါပေါ့နော်. ဒီးတဂၤလဲၣ်တဂၤဘၣ်အိၣ်စီဆှံလီၤပသး, ဒီးယအိၣ်ဒီးတၢ်သူၣ်လီၤဘှံးသးလီၤဘှါဖးဒိၣ်ညါ, တၢ်အံၤဘီဘီနီၤ, ယသးန့ၣ်ဆိကမိၣ် ကစၢၢ်တဖျၢၣ်အံၤန့ၣ်ဒီး ယလဲၤခီဖျိဘၣ်ကကဲဝဲဘီနီၤ, ယအိၣ်သးဒ်န့ၣ်, ဒီးတသီ ခံသီ တသီတသီဒီး ယအိၣ်မနဲညါဖိ, ဖဲယတဲဖိခွါစံးဘီ ယတဲပှၢ်အိၣ်ဒိၣ်, တၢ်တခါအံၤဒီး ယတလဲၤ ဒ်တၢ်အိၣ်လီၤ ငါမကျော်နိုင်တော့ ယတဲအီၤဒ် ဘၣ်ဆၣ်အဝဲတဲက့ၤယၤဘီနီၤ, တဘၣ်ကိၢ်တဂ့ၤဒီး ကစၢ်ယွၤကမၤတၢ်ဘီနီၤ, ကစၢ်ယွၤကမၤတၢ်, အီ ကစၢ်ယွၤန့ၣ်မၤတၢ်လီၤမ့ၢ်အီၤလီၤဘီနီၤ, ဒီးအိၣ်ဒီး တၢ်တဆိကမိၣ်လီၤကမၢကဘၣ်ဖးဒိၣ်, ယအိၣ်အိၣ်အိၣ်ဖဲန့ၣ်အခါန့ၣ်န့ၣ် တဘျီဃီန့ၣ်န့ၣ် ယသးလၢတမုာ်တမုာ်လၢၤလၢ ယခီၣ်စးထီၣ်လၢယခီၣ် အဒ့အါန့ၣ် တဆီတဆီန့ၣ် ဟဲခူၣ်လီၤခူၣ်လီၤခူၣ်လီၤတဆီတဆီဒီး ယဟူးယဂဲၤသးမၤသး ကၡိၣ်လီၤဘၣ်ယၤတစဲးဘီနီၤ, ယသ့ၣ်ညါလံတၢ်တခါဖဲဟဲခူၣ်လီၤခူၣ်လီၤန့ၣ် ဒီဂၤညါန့ၣ် တမ့ၢ်ယကမူလၢၤဘီနီၤ, ယအိၣ်အိၣ်ဖဲန့ၣ်ဒီး ယစီၤလီၤယမဲာ်အီၤလၢတန့ၢ်, ဒီးယမံကွၢ်ဒီး ယထံၣ်ဒၣ်ထဲတၢ်သူသူလီၤဘီနီၤ, တၢ်အကပီၤတအိၣ် တၢ်အခံးလီၤဘီ, ဒီးဖဲန့ၣ်ယသးပူၤန့ၣ်န့ၣ် လံာ်စီဆှံအဆၢပၢၢ်လီၤတဆၢဘီနီၤ, တမ့ၢ်လၢယဟးရူးလံာ်စီဆှံ ယဲယတညီနုၢ်ရူးလံာ်စီဆှံဒ်န့ၣ်အိၣ်ဒၣ်, ယဖး ယဖးဝံၤတဆၢတဆၢန့ၣ် ယ meditate ကီးဘီနီၤ, ဒ်န့ၣ်လီၤ. ဘၣ်ဆၣ်န့ၣ် လံာ်စီဆှံန့ၣ်ဟဲနုာ်လီၤ လံာ်စီဆှံအဆၢဝဲအံၤလီၤ. လံာ်စီဆှံထါ 46 န့ၣ် အိၣ်ဃိကျါဒီးသ့ၣ်ညါလၢယမ့ၢ်ယွၤတက့ၢ်. လံာ်စီဆှံဆၢန့ၣ်ဟဲပၢၢ်လီၤ အါဒၣ်တက့ၢ်န့ၣ် ယဲန့ၣ်ယဖးလံာ်စီဆှံလၢပယီၤကျိာ်အါဘီနီၤ, ဒီး ငြိမ်ဝံၤလၢန့ၣ်လီၤ ငါကားဘုရားသခင်ဖြစ်တယ် သိမှတ်လော့ ယခိၣ်န့ၣ်ပၢၢ်လီၤတဘျီဃီန့ၣ်, အဝဲတဲယၤန့ၣ် ငြိမ်ငြိမ်နေ ဘီနီၤ, ငြိမ်ငြိမ်နေ စ့ၢ် ပနၢ်ပၢၢ်ဘီ ပအိၣ်အဒ်န့ၣ်လီၤ တဘၣ်ဂဲၤတဂ့ၤဘီနီၤ, အန့ၣ်ဒီး လံာ်စီဆှံတဲယၤဒ်န့ၣ် မ့ၢ်ဂ့ၤလံဘီ, အဝဲန့ၣ်စ့ၢ်ယကအိၣ်ဒၣ်စါနၤသးဖံလီၤ, တဘၣ်ကိၢ်တဂ့ၤဒီး သးကကူစါဒီး အဝဲ စဲးနံၤကသံၣ်ဖီၣ်အါဖျၢၣ်လီၤ, ဒီးဝံၡၢန့ၣ် ပာ်ထီၣ်ကသံၣ်ဖီၣ်ဒီးအဝဲက့ၤစါန့ၣ် တုၤဒၣ်လၢမုၢ်မဆါတနံၤအံၤန့ၣ် ကသံၣ်သရၣ်အဝဲန့ၣ်ဒီး အမံၤလၢယတသ့ၣ်ညါအီၤ, မၤတၢ်မၤဖဲတၢ်ဆါဟံၣ်မတၤလဲၣ် ယတသ့ၣ်ညါအီၤ, ဒီးအသးအနံၣ်အလါအိၣ်ထဲလဲၣ်လဲၣ် ယတသ့ၣ်ညါအီၤ, ယချုးသ့ၣ်ညါက့ၤအဝဲလၢ အဝဲအိၣ်ဖဲလဲၣ်လဲၣ် တုၤမုၢ်မဆါတနံၤအံၤ ယတထံၣ်ဘၣ်အီၤ ယတသ့ၣ်ညါ, ဒီးယသံကွၢ်ယဖိခွါစံး ကသံၣ်သရၣ်န့ၣ် မၤသးဒ်လဲၣ်ဘီ, အဝဲန့ၣ်ဒီးအိၣ်ဒၣ်ကဃဲၤထီထီဖိလီၤဘီနီၤ, ပှၤသးစၢ်လီၤဒီး ကအိၣ်ဒၣ်အသး 30 40 အဘီၣ်ကဝီၤလီၤဒီး အဝဲန့ၣ်န့ၣ်ဒီး ဖၢၣ်တံၢ်ဃာ်အခိၣ်ဘီနီၤ, ထီဒုးကး mask အစုလၢ glove အိၣ်စ့ၢ် ဒီဂၤညါန့ၣ် ဘိၣ်ဘံသးစ့ၢ်ဒီး ဖိခွါစံးလဲၤတဲဝဲလၢ တၢ်တထံၣ်ဘၣ်အမဲာ်အိၣ်နီၤ, ဘၣ်ဆၣ်နာ်အကလုၢ်အီၤန့ၣ် မ့ၢ်ဒၣ်ပှၤသးစၢ်တဂၤလီၤ. ဒီးတၢ်လၢယအဲၣ်ဒိးစံးန့ၣ် ကစၢ်ယွၤန့ၣ် ကစၢ်ယွၤကလုၢ်ကထါန့ၣ် အိၣ်ဒီးအလုၢ်အပှ့ၤအစိကမီၤ, ဖဲနသးပူၤန့ၣ် နစၢၤစၢၤမ့ၢ်ဂ့ၤဒီး ကစၢ်ယွၤအကလုၢ်ကထါ မ့ၢ်ဟဲလီၤလၢနပူၤမ့ၢ်ဂ့ၤန့ၣ် နမၤန့ၢ်ဘၣ်တၢ်စိတၢ်ကမီၤ, အဝဲမ့ၢ်တၢ်အုၣ်သးတခါ. အဃိဒီး ကသံၣ်သရၣ်ဝဲန့ၣ်ဒ် ယတထံၣ်ဘၣ်ဆၣ်နာ်က့ ယဆၢဂ့ၤဆၢဝါဃ့ဘါထုကဖၣ် အဝဲအဂီၢ်မ့ၢ်နီၤ, ဒ်သိးဖဲအဝဲအိၣ်ဝဲတပူၤလၢ်လၢ်န့ၣ် ကပူၤဖျဲးဘၣ်ဒီး တၢ်ကီတၢ်ခဲကိးမံၤကိးကပၤဒဲး ဒ်သိးကကွၢ်ဘၣ်ပှၤဆါသ့ၣ်တဖၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ်လီၤ. အဃိဒီး တၢ်လၢယအဲၣ်ဒိးတဲန့ၣ်န့ၣ်မ့ၢ်နီၤ, ကစၢ်ယွၤအကလုၢ်ကထါန့ၣ် အိၣ်ဒီးအစိအကမီၤ, ဖဲနဂံၢ်နဘါစၢ်လီၤ နနီၢ်ခိဂံၢ် အိၣ်ဒီးတၢ်ဂံၢ်စၢ်ဘါစၢ်အဖၢမုၢ်, ဘၣ်ဆၣ်နာ်နနီၢ်သး နီၢ်လၢညါတခီန့ၣ် မ့ၢ်အိၣ်ဒီးတၢ်ဂံၢ်တၢ်ဘါန့ၣ်န့ၣ် ကစၢ်ယွၤအကလုၢ်ကထါ မ့ၢ်ဟဲလီၤဘၣ် အဝဲဆံးခါမ့ၢ်ပာ်ဖှိၣ်လိာ်သး ကဲထီၣ်ဝဲဒၣ် တၢ်စိတၢ်ကမီၤန့ၣ်လီၤ. အဝဲန့ၣ် တၢ်မ့ၢ်တၢ်တီဒီးတၢ်အုၣ်သးန့ၣ်လီၤ. အဃိဒီး ဟါနၣ်ရံၣ်အံၤန့ၣ် တၢ်ကတိၤတဆံးတအါဘၣ်အကျါန့ၣ်န့ၣ် ပမၤလိသကိးဘၣ် ထါ 46 ဘၣ်နီၤ, အဝဲအဆိးဖိလီၤ. ပမ့ၢ်တဲလၢအတၢ်စံၣ်စိၤတဲစိၤန့ၣ် အိၣ်ဖးထီလီၤ. ဘၣ်ဆၣ်နာ်က့န့ၣ်န့ၣ် ပမ့ၢ်ဆိးက့ၤအီၤန့ၣ်န့ၣ် တၢ်လၢကမၤဟူးမၤဝးပှၤအိၣ်အါမံၤအါမံၤလီၤ. တၢ်လၢကမၤပျံၤမၤဖုးပှၤအိၣ်အါမံၤအါမံၤ, ဆူမဲာ်ညါခဲမုၢ်ဆ့ၣ်ပတသ့ၣ်ညါ တၢ်အိၣ်သးမၤသးဒ်လဲၣ်, ဘၣ်ဆၣ်နာ်က့န့ၣ် ကစၢ်ယွၤအကလုၢ်ကထါန့ၣ်န့ၣ် လၢဝဲပှဲၤဝဲအိၣ်ဒီးအစိအကမီၤ, အိၣ်ဒီးတၢ်ဂံၢ်တၢ်ဘါန့ၣ်န့ၣ် ပမ့ၢ်နာ်ဘၣ်ဒီး ပတၢ်အိၣ်မူပူၤန့ၣ် ပလဲၤတၢ်သ့ပှဲၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးကဆိၣ်ဂ့ၤပှၤကိးဒံးနီၢ်ဂၤန့ၣ်တက့ၢ်. တၢ်ဘျုး.